နၤလၢအဂ့ၤ, နၤလၢအဂ့ၤ တံၤသကိးဒီပုၢ်ဒီဝဲၢ် ပှၤလၢကွၢ်ယတၢ်ကစီၣ်သ့ၣ်တဖၣ်တဘျီကဒီး ဒီပုၢ်ဒီဝဲၢ်သ့ၣ် တနံၤညါအံၤ တၢ်ကစီၣ်အိၣ်တ့ၢ်တခါဒံး, အဃိန့ၣ်ဒီး ယဆိကမိၣ်သးလၢယကတဲလီၤဝံၤတဲလီၤတဲာ်ကညီထံၣ်, အနီၢ်ကီၢ်န့ၣ် တၢ်ကစီၣ်ပၢထီၣ်ဒံးတခါခံခါဒံး, ဘၣ်ဆၣ်န့ၣ်ဒီး ယတပျံၤလီၤ တနံၤညါပယၤလွံၢ်ခါလံ တၢ်တခါအံၤကဲဝဲဒၣ်ယဲၢ်ခါလံအဃိသတးဒီး ယဘၣ်ယိၣ်လၢ ပှၤကွၢ်တၢ်ဖိကဘျဲဘၣ်ဖုး, အဃိန့ၣ်ဒီး ယဆိကမိၣ်သးယကမၤညီတနံၤညါကတၢၢ်တၢ်တခါအံၤလီၤ. မ့မ့ၢ်လၢယအဲၣ်ဒိးတဲပျးသုတံၤသကိးလၢအဂၤသ့ၣ်တဖၣ်ဒီး ယကမၤကညီလၢဂီၤတနံၤဝံၤလီၤ. တၢ်ကစီၣ်တခါအံၤန့ၣ် ဒီပုၢ်ဒီဝဲၢ်သ့ၣ် ယဟံးန့ၢ်ဝဲဒၣ်လၢ R2K အတၢ်ကစီၣ်, အဝဲ R2K အတၢ်ကစီၣ်တခါအံၤ ကွဲးလီၤဝဲဒၣ်အခိၣ်တီ တဲဝဲဒၣ်ကကအံၤ ကၠီၣ်တဲၣ်ထံဖိကီၢ်ဖိတဖၣ် ကိးသတြီထီၣ်လၢပှၤကီၢ်ပယီၤဖိ လၢဟဲတုၤအိၣ်ဆူကီၢ်ကၠီၣ်တဲၣ်တဖၣ် ဟးထီၣ်ကွံာ်အသိးဝံၤ ပာ်ဖျါထီၣ်တၢ်ပာ်သး ဖဲကီၢ်ပယီၤမီၤသီဝဲၤဒၢးမဲာ်ညါ အဝဲအံၤန့ၣ်မ့ၢ်ဝဲဒၣ်တၢ်ကစီၣ်အခိၣ်တီ ယထံၣ်လၢ X အပူၤ ပှၤ post လီၤဝဲဒၣ်အိၣ်စ့ၢ်ကီးဘၣ်ဃးဒီး တၢ်ဟူးတၢ်ဂဲၤတခါအံၤ အကဲဝဲဒၣ် အနီၢ်ကီၢ်န့ၣ်လၢ X အပူၤန့ၣ် အအိၣ်ဒီးပှၤ တနီၤ သၢဂၤလွံၢ်ဂၤ ယထံၣ်လၢအသုဝဲသ့ၣ်တဖၣ်ဟူးဂဲၤ, အသုဝဲန့ၣ် ဟူးဂဲၤဝဲဒၣ်လၢ တြီဝဲဒၣ် ပှၤကီၢ်ပယီၤဖိလၢအဟဲအိၣ်ဟဲဆိးလၢကီၢ်ကၠီၣ်တဲၣ်သ့ၣ်တဖၣ်အကလုာ်ကလုာ်လီၤ. ဘၣ်ဃးဒီးတၢ် ဖံးအီၣ်မၤအီၣ်မ့ၢ်ဂ့ၤ, ဘၣ်ဃးဒီးဃ့ထီၣ်တၢ်ခွဲးတၢ်ယာ် လၢအိၣ်ဆူၣ်အိၣ်ချ့တကပၤမ့ၢ်ဂ့ၤ, ဃ့ထီၣ်ဝဲဒၣ်တၢ်ခွဲးတၢ်ယာ်လၢ ကထဲသိးတုၤသိးဒီးပှၤကီၢ်ကၠီၣ်တဲၣ်ဖိ သ့ၣ်တဖၣ်မ့ၢ်ဂ့ၤ, ဃ့ထီၣ်ဝဲဒၣ်တၢ်ခွဲးတၢ်ယာ်လၢတၢ်လဲၤတၢ်က့ၤသ့ၣ်တဖၣ်ကဘျံးကဆှီအဂီၢ်, တနီၤနီၤန့ၣ်ဒီး ပာ်ဖျါထီၣ်ဝဲပှၤကီၢ်ပယီၤဖိလၢ အဖံးအီၣ်မၤအီၣ်မုၢ်ကျိၤဝဲၤကွာ်သ့ၣ်တဖၣ် အဲၣ်ဒိးဆဲးတိၢ်ဆဲးခွဲးဝဲဒၣ်မ့ၢ် သုမၤတၢ်သ့ၣ်တဖၣ်အံၤန့ၣ် မ့ၢ်အဘၣ်တၢ်သိၣ်တၢ်သီက့ဧါ, မ့ၢ်ဝံၤဘျီန့ၣ်ဒီး တနီၤနီၤန့ၣ် လဲၤခွဲးတရူး လဲၤခွဲးလဲၤတဲဆဲးအဲၣ်ဝဲဒၣ်လၢ တနံၣ်ဘၣ်တနံၣ်န့ၣ် ကီၢ်ကၠီၣ်တဲၣ်ဆူၣ်ချ့ဝဲၤကျိၤ ဘၣ်ကွၢ်ထွဲဝဲဒၣ်ပှၤကီၢ်ပယီၤဖိသ့ၣ်တဖၣ်ကသံၣ်ကသီ လၢကဘၣ်ကူစါယါဘျါဝဲဒၣ် vaccine မ့ၢ်ဂ့ၤ, ကသံၣ်တမျိုးတမျိုးလၢ်လၢ်မ့ၢ်ဂ့ၤ, အဝဲလဲၤခွဲးဝဲဒၣ်ကယၤန့ၣ် အဲၣ်ဒိးတဲဝဲဒၣ်လၢကဲထီၣ်ဝဲဒၣ်ကီၢ်ကၠီၣ်တဲၣ် ပဒိၣ်သ့ၣ်တဖၣ်အတၢ်ဝံတၢ်ယိးခဲလၢာ်လီၤ တဲဝဲဒၣ်ကယၤန့ၣ်, အဃိသတးဒီးန့ၣ်ဒီး ပှၤဒ်အံၤသ့ၣ်တဖၣ်အံၤလီၤ. တနံၤညါအံၤ အသုဝဲလဲၤပာ်ဖျါထီၣ်ဝဲဒၣ်အသး လၢဝ့ၢ်ဘီကီး လၢပယီၤအမီၤသီ အဝဲၤဒၢးအရူမဲာ်ညါ ဖဲဝ့ၢ်ဘီကီးန့ၣ်လီၤ. အဃိသတးဒီးပှၤသ့ၣ်တဖၣ်အံၤန့ၣ် ဒ်သိးဒီး အဝဲ R2K ကွဲးဝဲဒၣ်လီၤ. တၢ်ကစီၣ်ခိၣ်တီန့ၣ် တဲဝဲဒၣ်လၢအသုဝဲသ့ၣ်တဖၣ်န့ၣ်ဒီး အဲၣ်ဒိးဝဲဒၣ်ပှၤကီၢ်ပယီၤဖိသ့ၣ်တဖၣ်န့ၣ် လၢကဟးထီၣ်ကွံာ် အိၣ်ဆိးလၢကီၢ်တဘ့ၣ်အံၤအပူၤလၢၤတဂ့ၤ. အဝဲန့ၣ်ဒီးမ့ၢ်ဝဲဒၣ်ပှၤတနီၤလီၤနီၤ, ပှၤတနီၤအတၢ်ထံၣ်လီၤတမ့ၢ်ခဲလၢာ်ခဲဆ့ဘၣ်. ဘၣ်မနုၤအဃိသတးလဲၣ် ပမ့ၢ်ဘၣ်ကွၢ်ကဒါက့ၤလၢမုၢ်ကျိၤဝဲၤကွာ် ပှၤဖံးတၢ်မၤတၢ်သ့ၣ်တဖၣ်န့ၣ် ကီၢ်ကၠီၣ်တဲၣ်န့ၣ် လိၣ်ဒံးဒၣ် ပှၤလၢကမၤတၢ်ဒ်သိးဒီးပှၤကီၢ်ပယီၤဖိ ထံဂုၤကီၢ်ဂၤ လၢကမၤတၢ်ဒ်သိးဒီး လါအိၣ်မ့ၢ်ဂ့ၤ, Cambodia မ့ၢ်ဂ့ၤ, Vietnam မ့ၢ်ဂ့ၤ လၢကဟဲမၤတၢ်လၢယိၤကီၢ်အိၣ်ဒံးလီၤ. ဘၣ်မနုၤအဃိသတးလဲၣ် တၢ်ဖံးတၢ်မၤဂီၢ်မုၢ်ဂီၢ်ပၤ လၢယိၤမၤဝဲဒၣ်တမုာ်ဘၣ်. ဘၣ်ဆၣ်သနာ်က့ဒီး ပှၤသ့ၣ်တဖၣ်အံၤ အခီပညီပယီၤဖိမ့ၢ်ဂ့ၤ, Vietnam မ့ၢ်ဂ့ၤ, Cambodia မ့ၢ်ဂ့ၤန့ၣ် မၤဝဲဒၣ်ကဲ မၤဝဲဒၣ်မုာ်နီၤ. အဝဲန့ၣ်ဒီးမ့ၢ်ဝဲဒၣ်တၢ်ကစီၣ်အခိၣ်တီ, တၢ်ကစီၣ်န့ၣ် R2K ကွဲးလီၤဝဲဒၣ်ဖဲတၢ်တနံၤညါအံၤလီၤ. ဖဲ 24 အလါ September 24 သီ 2024 ဖဲတၢ်တနံၤညါအံၤန့ၣ်လီၤ. ကွဲးကဒီးဝဲဒၣ်ဆူမဲာ်ညါ တဲဝဲဒၣ်လါ September 23 သီအနံၤ မုၢ်ထူၣ်အဆၢကတီၢ် ကၠီၣ်တဲၣ်ထံဖိကီၢ်ဖိတဖၣ် ကိးသတြီထီၣ်လၢပှၤကီၢ်ပယီၤဖိ လၢဟဲတုၤအိၣ်ဆူကီၢ်ကၠီၣ်တဲၣ်ပူၤတဖၣ် ကဟးထီၣ်ကွံာ်အဂီၢ် လဲၤပာ်ဖှိၣ်ထီၣ်တၢ်ပာ်သး ဖဲကီၢ်ကၠီၣ်တဲၣ် ဝ့ၢ်ဘီကီး ကီၢ်ပယီၤမီၤသီဝဲၤဒၢးအမဲာ်ညါန့ၣ်လီၤ. အဝဲအံၤမ့ၢ်ဝဲဒၣ်တၢ်ကစီၣ်ခိၣ်တီဖီလာ်, တၢ်ကစီၣ်ကွဲးကဒီးဝဲဒၣ်ဆူမဲာ်ညါ ကမျၢၢ်တၢ်ကရၢကရိလၢပၣ်ဃုာ်လၢတၢ်ပာ်ဖျါထီၣ်တၢ်ပာ်သးအပူၤတဖၣ်အံၤ မ့ၢ်တၢ်ကရၢကရိတဖၣ်လၢ ဃ့ထီၣ်ဝဲလၢကီၢ်ပယီၤပှၤမၤတၢ်ဖိတဖၣ် တၢ်ကဟ့ၣ်ဘၣ် ဒၣ်ထဲတၢ်မၤပျဲအသီ 90 ဒီးမူဒၢပှၤမၤတၢ်ဖိတဖၣ် တၢ်ကဟ့ၣ်တၢ်မၤပျဲဝံၤ ကက့ၤအိၣ်ဖျဲၣ်ဆူ နီၢ်ကစၢ် အိၣ်ဆိးလီၢ်ကျဲထံကီၢ်အဂီၢ်ပၣ်ဃုာ် တၢ်ဂ့ၢ်ဃိးထံၣ်ဆူကၠီၣ်တဲၣ်ထံဂုၤကီၢ်ဂၤကိတိာ်ဝဲၤကျိၤအအိၣ်န့ၣ်လီၤ. အဝဲန့ၣ်မ့ၢ်ဝဲဒၣ်ပှၤလၢ လဲၤကိးပသူကိးပတီၤ လဲၤပာ်ဖျါထီၣ်သးသ့ၣ်တဖၣ်အတၢ်ပာ်သး အခီပညီန့ၣ်ဒီး ဒ်သိးဒီးတၢ်ကစီၣ်ကွဲးဝဲဒၣ်အသိးလီၤ. တၢ်ခွဲးတၢ်ယာ်လၢပှၤကီၢ်ပယီၤဖိ လၢအဟဲမၤတၢ်သ့ၣ်တဖၣ်န့ၣ် ဃ့ထီၣ်ဝဲဒၣ်န့ၣ် သုဝဲတဲဝဲဒၣ်န့ၣ် မၤကကါအံၤဘၣ်လီၤ. ဟဲမၤတၢ်တဘျီန့ၣ် န့ၢ်ပှဲၤသီထဲထဲအံၤလီၤ. ပှၤမိၢ်ဒံမိၢ်ဒၢသ့ၣ်တဖၣ်န့ၣ် သုဘၣ်က့ၤအိၣ်ဖျဲၣ်လၢသုထံသုကီၢ် အဲၣ်ဒိးတဲဝဲဒၣ်ကကါန့ၣ် တၢ်ကစီၣ်ကွဲးကဒီးဝဲဒၣ်ဆူမဲာ်ညါ တဲဝဲဒၣ်လါ September 23 သီအနံၤ မုၢ်ထူၣ်အဆၢကတီၢ် တၢ်ကရၢကရိတဖၣ် ဟဲတုၤဆူကီၢ်ကၠီၣ်တဲၣ်ပယီၤမီၤသီဝဲၤဒၢးအမဲာ်ညါဝံၤ ကိးသတြီထီၣ်ဝဲလၢပှၤကီၢ်ပယီၤဖိတဖၣ် က့ၤဆူနီၢ်ကစၢ်ထံကီၢ်ဟံၣ်ဃီအဂ့ၢ် ပာ်ဖျါထီၣ်တၢ်ပာ်သးန့ၣ်လီၤ. ကၠီၣ်တဲၣ်ထံဖိကီၢ်ဖိ 20 ဂၤဘျဲၣ် ပာ်ဖျါထီၣ်တၢ်ပာ်သး ဖဲကီၢ်ပယီၤမီၤသီဝဲၤဒၢးအမဲာ်ညါအဂ့ၢ် တၢ်သ့ၣ်ညါဘၣ်လၢ ပှၤလၢထံၣ်န့ၢ်ဝဲတဖၣ်အအိၣ်န့ၣ်လီၤ. ပှၤလၢပာ်ဖျါထီၣ်သးဒီးအဂၤတအါဘၣ်, အိၣ်ဒၣ်အဂၤ 20 ဘျဲၣ်လီၤ. အဃိသတးဒီးန့ၣ်ဒီး အဝဲန့ၣ်ဒ်သိးဒီးယတဲန့ၣ်လီၤ. မ့ၢ်ဝဲဒၣ်ပှၤတနီၤလၢ ယဆိကမိၣ်သးပှၤသ့ၣ်တဖၣ်အံၤန့ၣ် ကမ့ၢ်ပှၤလၢ ပကတဲဒ်လဲၣ်ဃီလဲၣ် အဝဲကွၢ်ဝဲဒၣ် media ပူၤ ဝံၤဘျီန့ၣ်ဒီး တၢ်လၢ media ပူၤန့ၣ် ပှၤလၢအကတိၤဆဲးအဲးတၢ်န့ၣ်အိၣ်မး, အဃိသတးဒီးန့ၣ်ဒီး ကနာ်န့ၢ်ဝဲသူၣ်ပာ်ဃုာ်သးပာ်ဃုာ် ဒီးအခီပညီန့ၣ် inner မးနီၤ inner ကွၢ်ကွၢ် ပှၤမ့ၢ်ပှၤတလီၤဘၣ် ယဘၣ်လဲၤလီၤ ယကိးတကဲဘၣ် ယဘၣ်လဲၤကိးပသူ ယဘၣ်လဲၤနီၢ်ကံၣ်ပှၤကီၢ်ပယီၤလီၤ. ယဆိကမိၣ်သးတနီၤနီၤန့ၣ်ဒီး အဝဲ ခီဖျိလၢ အစ့ၣ်ဝံၤစါဝဲဒၣ်အါတလၢ တၢ်ထုးန့ၢ်အသးအါတလၢအဃိသတးဒီးန့ၣ်ဒီး ကပာ်ဃုာ်ပာ်ဂီၢ်လၢပှၤကျါကအိၣ်ဒ်န့ၣ်လီၤ. ဘၣ်ဆၣ်သနာ်က့ဒီး ယဆိကမိၣ်သးလၢ မ့မ့ၢ်အဂၤ 20 ဘျဲၣ်လီၤဒီး မ့မ့ၢ်တၢ်တမံၤတၢ်တလၢ်န့ၣ်ဒီး နခးတပိၢ်ဘၣ်, နခးတပိၢ်ဘၣ် တနအုၣ်ဘၣ်, မ့မ့ၢ်ပှၤအ့ၣ်နီၤနၤတနအုၣ်ဘၣ်. ဘၣ်ဆၣ်သနာ်က့ဒီးန့ၣ်ဒီး ကဲထီၣ်ဝဲဒၣ် တၢ်ဂ့ၢ်တၢ်ကျိၤတခါ လၢအကဲထီၣ်ဝဲဒၣ် တၢ်ကစီၣ်နီၤ လၢယိၤတၢ်ကစီၣ်န့ၣ် ယဟးဃုယနၤတၢ်တခါ ယတထံၣ်ဘၣ်နၤ အိၣ်ဒၣ်တၢ်လၢဒ်သိးယတဲမုၢ်ကီၢ်န့ၣ်လီၤ လၢ အဝဲဒၣ်လၢ X အပူၤ ပှၤလၢဟူးဂဲၤသ့ၣ်တဖၣ်ဖိးလီၤဃာ်ဝဲဒၣ်အိၣ်တနီၤကကန့ၣ်တၢ်လီၤ. ဝံၤဘျီန့ၣ် ကွဲးကဒီးဝဲဒၣ် ဆူမဲာ်ညါ တဲဝဲဒၣ်ကၠီၣ်တဲၣ်ထံဖိကီၢ်ဖိ ကၠီၣ်တဲၣ်ထံဖိကီၢ်ဖိအါအါဂီၢ်ဂီၢ်လၢတတူၢ်လိာ်ဝဲတၢ်ဟူးတၢ်ဂဲၤဒ်သိးတဖၣ် အိၣ်ဝဲအသိး တၢ်ဟူးတၢ်ဂဲၤတဖၣ်အံၤ အလီၢ်ခံ တၢ်ဂ့ၢ်လၢအဘျးစဲလိာ်သးဒီးထံရူၢ်ကီၢ်သဲးတဖၣ်အိၣ်ဝဲအဂ့ၢ် တၢ်ပဲာ်ထံနီၤဖးတဖၣ်စ့ၢ်ကီးအိၣ်ဝဲန့ၣ်လီၤ. စှၤသီအတီၢ်ပူၤ ကီၢ်ကၠီၣ်တဲၣ်ပူၤ တၢ်မၤဃံးထီၣ်တၢ်သိၣ်တၢ်သီ လၢဘၣ်ထွဲဒီးကီၢ်ပယီၤဖိဂ့ၢ်ဝီတဖၣ်စ့ၢ်ကီးအိၣ်ထီၣ်ဝဲန့ၣ်လီၤ. တၢ်တခါန့ၣ်ဒုး မ့ၢ်လီၤ ဒ်သိးဒီးတၢ် ပကတဲတ့ၢ်မးလၢတၢ်တမုာ်တၢ်တခုၣ်ဘၣ် အဃိသတးဒီးန့ၣ်ဒီး ပှၤစံၣ်ပှၤဟးပှၤဃ့မှံဟးဖျိးအိၣ် ဒီးမၤတဘၣ်ဘၣ် ကီၢ်ကၠီၣ်တဲၣ်သနာ်က့ ဖီၣ်ဆှၢက့ၤစှၤဝဲလဲၣ်ပှၤတဂၤ အိၣ်ကတၢ်ထီဃာ်တၢ် လၢပှၢ်ပူၤတနီၤဟဲဝံၤလီၤဘၣ်က့ၤစံၣ်ကဒါအိၣ်ဒီးဒူၣ်ညါ တနီၤန့ၣ် အိၣ်လၢ ထံဆၢကီၢ်ဆၢဒ်ဟးတဘူၣ်ဃ့တဘူၣ်ဘၣ် အိၣ်ကဲန့ၣ်ဒီဒူၣ်တက့ၢ် တနီၤနီၤန့ၣ်ဒီး ကဲထီၣ်က့ၤသုးမၤသကိးတၢ်ဒီး အဝဲဒၣ်ကလုာ်ဒူၣ်သ့ၣ်တဖၣ် အိၣ်ဒီဒူၣ်စ့ၢ်ကီးလီၤ. အဃိသတးဒီးန့ၣ်ဒီး ပမ့ၢ်ဘၣ်ကွၢ်လၢတၢ်အိၣ်သးန့ၣ် ပနၢ်ပၢၢ်သ့လီၤမး တၢ်တမုာ်တၢ်တခုၣ်ဘၣ် တၢ်မ့ၢ်မုာ်မ့ၢ်ခုၣ်ဒီး ယဆိကမိၣ်လၢပှၤတ ဟဲဂီၢ်မုၢ်ဂီၢ်ပၤကကအံၤဘၣ် မၤတဘၣ်ဘၣ် အဝဲအံၤမ့ၢ်ဝဲဒၣ်တၢ်ကီတၢ်ခဲ လၢအသုဝဲသ့ၣ်တဖၣ်ဘၣ်သဂၢၢ်ဝဲဒၣ်အသိးဒီး ယိၤတဲဝဲဒၣ် နံၤရီမၤဖုၣ်ယ့ၣ်ကံၣ်တၢ်ကိၢ် ဟဲဒိးသးလၢတၢ်ခုၣ်တၢ်လီၤ. ဝံၤဘျီန့ၣ် တၢ်ကစီၣ်ကွဲးကဒီးဝဲဒၣ်ကကအံၤ ကၠီၣ်တဲၣ်တၢ်ကရၢကရိတနီၤ အတၢ်ပဲာ်ထံနီၤဖး ဟဲအါထီၣ်လၢကီၢ်ပယီၤပှၤမၤတၢ်ဖိ ဟဲမၤတၢ်ဖဲကၠီၣ်တဲၣ်ထံကီၢ်ပူၤတဖၣ် အဖီခိၣ်ဝံၤ တၢ်ထီဒါတဖၣ်စ့ၢ်ကီး ဟဲအိၣ်ထီၣ်အသိး ပှၤကီၢ်ပယီၤဖိတဖၣ် ကအိၣ်လၢတၢ်ပလီၢ်သူၣ်ပဒီပူၤ တၢ်ပလီၢ်ပဒီအပူၤအဂ့ၢ် ကီၢ်ပယီၤတၢ်ကရၢကရိတဖၣ်စ့ၢ်ကီး ဟ့ၣ်ဆီၣ်တခူထီၣ်ဃာ်ဝဲန့ၣ်လီၤ. တၢ်တခါန့ၣ်ဒုးမ့ၢ်ကနၤ ဘၣ်ဘျီဘျီန့ၣ် ယဆိကမိၣ်သးလၢ ယိၤတနီၤနီၤ အကွၢ်ပှၤတမုာ်ဘၣ်ပၢ်စၢၤလံ. တနီၤနီၤန့ၣ်ဒီး တမ့ၢ်လၢကိးဂၤဒဲးဘၣ်မး တနီၤနီၤ ပဝဲ social media န့ၣ်ဒီး ကဖိးလီၤတၢ်ဂီၤမူကိးပသူကိးပတီၤအိၣ် တနီၤနီၤန့ၣ်ဒီး မၤလဲၤမၤကၤတၢ်အခါ ယဆါတၢ်မနုၤမတၤဖိးလီၤဝဲဒၣ်အိၣ် ပာ်ဖျါထီၣ်တၢ်လီၢ်တၢ်ကျဲလၢအိၣ်ဆိးတၢ်လီၢ်ဝံၤဘျီန့ၣ်ဒီးဆါတၢ် အဃိသတးဒီးန့ၣ်ဒီး ဒ်သိးဒီးတလးပူၤပှၤလၢအမၤတၢ်သ့ၣ်တဖၣ်န့ၣ် အဃိသတးဒီးန့ၣ်ဒီး ဘၣ်ဝဲဒၣ်ယိၤတနီၤထးခိၣ်ဆၣ် လၢနထံၣ်ယၤန့ၣ် နထံၣ်ယၤန့ၣ် ပှၤဖိးလီၤဝဲနထံၣ်ယၤန့ၣ် အိၣ်ဖဲတလးဖဲန့ၣ်န့ၣ် ဒီဒူၣ်အိၣ်ထဲသူဝဲဖှဲးလီၤ. နထံၣ်ယၤန့ၣ် အလဲၤအိးထီၣ်ဆဲဖဲန့ၣ်န့ၣ် ဖိးလီၤဝဲဒၣ်လၢ Facebook ပူၤ နထံၣ်ယၤန့ၣ် အလဲၤအ့ၣ်လိာ်သးလၢန့ၣ်န့ၣ် အဃိသတးဒီးတဘျီဘျီန့ၣ်ဒီး တၢ်လၢ social media သနာ်က့ ဒုးကဲထီၣ်တၢ်ကီတၢ်ခဲ လၢပှၤလၢအတဂဲၤဝဲဒၣ်ဘၣ်သ့ၣ်တဖၣ်အဂီၢ်အိၣ်စ့ၢ်ကီး အဃိသတးန့ၣ်ဒီး မ့ၢ်အိၣ်လၢတၢ်ပလီၢ်ပဒီ ဒ်သိးဒီးအဝဲဒၣ်ကဒဲကဒဲတၢ်ဟ့ၣ်ပလီၢ်န့ၣ် ယဆိကမိၣ်လၢကမ့ၢ်တၢ်လၢအဂ့ၤဒိၣ်ဒၣ်တၢ်တက့ၢ်. အခီပညီပအိၣ်လၢပှၤထံပှၤကီၢ် ပတၢ်သဘျ့ဒုးအိၣ်စဲဃဲၤ ဘၣ်ဆၣ်သနာ်က့ဒီးန့ၣ်ဒီး ယဆိကမိၣ်လၢ အိၣ်သ့သ့ဘၣ်ဘၣ် ဒ်သိးဒီးသုတကဲထီၣ်တၢ်ကီတၢ်ခဲလၢနီၢ်ကစၢ်အဂီၢ်တဂ့ၤ, သုတကဲထီၣ်စ့ၢ်ကီးတၢ်ကီတၢ်ခဲလၢပှၤဂၤအဂီၢ်တဂ့ၤ, ယဆိကမိၣ်သးကကြၢးဒိၣ်တစဲးဖိ, ဘၣ်ဆၣ်သနာ်က့ဒီးပမၤတဘၣ်ဘၣ်, ပှၤအါဒံပှၤအါဂၤတၢ်ဆိကမိၣ်အါမံၤအါမံၤ တနီၤနီၤန့ၣ်ဒီး ဟ့ ပတၢ်ခွဲးတၢ်ယာ်အိၣ်ဒီး social media ပှၤဂဲၤသ့ကိးဂၤဒီး ပှၤဂဲၤသ့ပဂဲၤသ့သု အၢကွၢ်လၢနၤလီၤတၢ်တခါန့ၣ်, မ်သုတကဲထီၣ်တၢ်ကီတၢ်ခဲလၢပှၤဂၤအဂီၢ်တဂ့ၤ, ပှၤတနီၤန့ၣ်ဒီးဟဲအိၣ်ယိၤအိၣ်တီကလာ်လီၤနီၤ, သီၣ်တဘူၣ်ဘၣ်သဲတဘူၣ်ဘၣ်, ဆိလီၤခိၣ်ဒီးမၤတၢ်လီၤ, မၤတၢ်တနီၤန့ၣ် မၤတၢ်ယံာ်လၢအနံၣ်တဆံလံ, ဘၣ်ဆၣ်သနာ်က့ဒီးခီဖျိလၢတၢ်ဂ့ၢ်တၢ်ကျိၤဒ်အံၤပၢၢ်ထီၣ်အဃိသတးဒီး ပှၤလူၤဖှီၣ်ပှၤလူၤစၢၤ ပှၤလၢအမၤတၢ်ယိၤမၤတၢ်တီသ့ၣ်တဖၣ်ဒီး ဘၣ်ပှၤဖီၣ်ဃုာ်ဖျီဃုာ်ပိာ်ပှၤခံ ကကန့ၣ်အိၣ်ဒီးက့ၤ, အဃိသတးဒီးန့ၣ်ဒီး ပဘၣ်ဆိကမိၣ်န့ၢ်တၢ်လၢပှၤဂၤအဂီၢ်တစဲးဖိနီၤ, တၢ်ကစီၣ်ကွဲးက့ၤဝဲဒၣ်လၢကတၢၢ်တဲဝဲ ကီၢ်ပယီၤပူၤ ခီဖျိလၢသုးဟံးန့ၢ်ဆူၣ် ထံကီၢ်တၢ်စိတၢ်ကမီၤ ဒီးသုးကီၣ်ကးထၢန့ၢ်ဆူၣ်သုးတဖၣ်အဃိ ပှၤကီၢ်ပယီၤဖိအါအါဂီၢ်ဂီၢ်ဟဲနုာ်လီၤအိၣ်ဆိးဝဲဒၣ်လၢကၠီၣ်တဲၣ်ပူၤ ကျဲအကလုာ်ကလုာ်န့ၣ်လီၤ. တၢ်ကစီၣ်န့ၣ်ကွဲးဝဲဒၣ်တုၤဖဲန့ၣ်လီၤ. ဒ်သိးဒီးယတဲဖဲမုၢ်ကီၢ်န့ၣ်လီၤ, ပှၤစံၣ်တၢ်ကိၢ်ဟဲဒိးသးလၢတၢ်ခုၣ်အဃိသတးဒီးန့ၣ်ဒီး ပှၤလၢအိၣ်ဝဲဒၣ်သ့အီၣ်ဝဲဒၣ်သ့သ့ၣ်တဖၣ်န့ၣ်ဒီး ပဘၣ်စံးဘျုးအီၤ, အခီပညီန့ၣ် တၢ်ခဲလၢာ်ခဲဆ့ မ့ၢ်တသီၣ်ထီၣ်မ့ၢ်တသဲထီၣ်လၢ media ပူၤဘၣ်န့ၣ် ယဆိကမိၣ်သးန့ၣ် ယိၤသ့ၣ်တဖၣ်န့ၣ် တမ့ၢ်လၢအသုဝဲသ့ၣ်တဖၣ်န့ၣ် ကလူၤဃိထံနတၢ်ကမၣ်ကကကန့ၣ် တမ့ၢ်ဘၣ်. တဘျီဘျီန့ၣ် ခီဖျိလၢ ပှၤဂဲၤ social ဃီဒီး social ဃီဒီးအဂၤအါ, အါဂၤဒီးကဖိးလီၤတၢ်အါမံၤ အဃိသတးဒီးန့ၣ်ဒီး ခီဖျိလၢယိၤသ့ၣ်တဖၣ်န့ၣ် ထံၣ်ဘၣ်ဝဲဒၣ် သုတၢ်ဟူးတၢ်ဂဲၤဒ်အံၤ အါထီၣ်အါထီၣ်န့ၣ်ဒီး ကဲထီၣ်က့ၤဝဲဒၣ်တၢ်ဆိကမိၣ်ဆိကမးတၢ်ဘၣ်ယိၣ်ဘၣ်ဘှီလၢ ဟ့ ပှၤသ့ၣ်တဖၣ်ဟဲအိၣ်အါတလၢလံနၤဧၢ, ဟဲဂုာ်န့ၢ်ပှၤတၢ်ဖံးပှၤတၢ်မၤ အနီၢ်ကီၢ်န့ၣ်မ့ၢ်လီၤ. ကီၢ်ကၠီၣ်တဲၣ်န့ၣ်အိၣ်ဒီးတၢ်သိၣ်တၢ်သီဒီဒူၣ်ဒီထၢညါ, တၢ်ဖံးတၢ်လီၤဆီဒၣ်တၢ်ထဲတၢ်ဖံးတၢ်မၤတၢ်သိၣ်တၢ်သီန့ၣ် တၢ်ဖံးတၢ်မၤတနီၤနီၤ ပှၤကီၢ်ပယီၤမၤတန့ၢ်ဘၣ်. အဃိသတးဒီးလၢနမၤအီၤသ့ၣ်တဖၣ်န့ၣ် ဒ်သိးဒီးသုတကဲထီၣ်တၢ်ကီတၢ်ခဲတဂ့ၤန့ၣ်ဒီး နမ့ၢ်အိၣ်ကစုမၤကစုန့ၣ် ဆူနၤတမ့ၢ်လၢ တၢ်ကီတၢ်ခဲကအိၣ်က့ဘၣ်. ဒ်သိးဒၣ်ပူၤကွံာ်ယတဲပၠးသုလံမ့ၢ်ဧါ ပယီၤခွါတဂၤတံာ်ခိၣ် မ့ၢ်တလီၤဝဲဒၣ်လၢ social media ပူၤဘၣ် မ့ၢ်တဖိးလီၤဝဲဒၣ်အါ ယဆဲးယတံာ်ခိၣ် ယအိၣ်ဖဲအံၤလီၤ. ပှၤတသ့ၣ်ညါနီတဂၤဘၣ် နတံာ်ဒၣ်နဲခိၣ်ကစုဒုတဂၤန့ၣ် နမၤနအီၣ်ဒၣ်နဲကၢ်ခီ နလဲၤမၤဒ်န့ၣ်ဘျီဒီး တၢ်ကဲထီၣ်ပှၤဂၤတၢ်ကွၢ်ဟုၣ်ကွၢ်စူၤ ပှၤလဲၤဖီၣ်ဝဲအီၤန့ၣ် ဒီးပဝံၤဝဲဒၣ်န့ၣ် ဘၣ်မနုၤအဃိသတးလဲၣ် တၢ်လၢပှၤတံာ်ခိၣ်န့ၣ် မ့ၢ်တၢ်မၤတခါလၢပှၤပာ်ပနီၣ်ဃာ်န့ၢ်ဝဲ ပှၤကၠီၣ်တဲၣ်ဖိအဂီၢ်န့ၣ်လီၤ. တနီၤနီၤအိးထီၣ်တၢ်အီၣ်ဆဲး နမ့ၢ်တဖိးလီၤဘၣ်န့ၣ် နမ့ၢ်အိၣ်ဒၣ်နဲကစုဒုကလာ်န့ၣ်ဒီး ပှၤလၢလဲၤအီၣ်ဝဲဒၣ်သ့ၣ်တဖၣ်န့ၣ် ကတဲတီၤတဲတီၤကဒါက့ၤလီၤ. မ့မ့ၢ်ကဲလၢနမ့ၢ်မၤလၢ media ပူၤလီၤတံၢ်လီၤဆဲး နဘၣ်ပတံထီၣ်လၢပဒိၣ် နဘၣ်လဲၤဃ့တၢ်ခွဲးတၢ်ယာ် နဘၣ်လီၤတၢ်ခိတၢ်သွဲ ပဒိၣ်ကဟဲကွၢ်နတၢ်ကဆှဲကဆှီလၢနဆဲးပူၤသ့ၣ်တဖၣ် ဝံၤဘျီန့ၣ်ဒီး နလီၤတၢ်ခိတၢ်သွဲ မ့ၢ်ဘၣ်ဂီၤတၢ်ခါန့ၣ် ဒုးတၢ်ကီတၢ်ခဲတအိၣ်ဘၣ်မး န post လီၤလၢ media ပူၤသ့လီၤ. မ့မ့ၢ်လၢပျီကၠါ နမၤဟုၣ်နမၤဘျၣ်ကလာ် အီၣ်ထဲဒၣ်ဝဲဒ်သိးဒီးတရူးမၤအီၣ်မုၢ်ကျိၤဝဲၤကွာ် အီၣ်တကပၤလီၤ တဒုးအီၣ်ယိၤဘၣ် ကကန့ၣ်န့ၣ် ယိၤတူၢ်ဝဲဒၣ်တန့ၢ်စ့ၢ်ကီးဘၣ်. အဃိသတးဒီးန့ၣ်ဒီး မ့မ့ၢ်ကဲလၢနမ့ၢ်မၤဘၣ်တၢ်ထီၣ်သီသီ okay န post လီၤ free လီၤ. ကွဲပှၤကီၢ်ပယီၤဖိဟဲအီၣ်ဟဲအီၣ်တကိးတၢ်လၢယဆဲး ဘၣ်မတၤလဲၣ် ယဆဲးဝဲအံၤန့ၣ် ယလဲၤဃ့ခွဲးဝံၤလံ. အဃိသတးဒီးအဝဲန့ၣ် တၢ်ခဲလၢာ်ခဲဆ့န့ၣ် ယဆိကမိၣ်သးလၢ အလိၣ်လၢ social media လီၤ ယဆိကမိၣ် ပဂဲၤအီၤမ့ၢ်သ့ ကကဲဘျုးကဲဖှိၣ်လၢပဂီၢ် ပဖှိၣ်လီၤပဂီၢ် ပတဲ တကံတဲတကိးတၢ်မၤလီၤနံၤမၤလီၤအ့ တၢ်လၢပကစၢ်လီၢ်မံဧါ မ့တမ့ၢ်ဘၣ်ဃီလၢ သ့ၣ်ခံသ့ၣ်တီၤ ယကန့ၣ်န့ၣ်ဒီး ယဆိကမိၣ်သးလၢတၢ်ကီတၢ်ခဲတအိၣ်ဘၣ်. ဘၣ်ဆၣ်သနာ်က့ မ့ၢ်မုၢ်တနံၤလၢမ့ၢ်ဘျးဃာ်သးလၢ အဝဲဒၣ်ပှၤအါဂၤမ့ၢ် ကွၢ်ထံကွၢ်ဆးကနၤဘျီ တၢ်တခါန့ၣ်လီၤဘၣ်ယိၣ်လီၤ. Okay အဝဲန့ၣ်ဒီးမ့ၢ်ဝဲဒၣ်တနံၤညါအံၤ ယိၤ အဝံသးစူၤဖဲမဟါတနံၤ ယိၤအဂၤ 20 ဘျဲၣ်ဘျဲၣ် လဲၤပာ်ဖျါထီၣ်သး လၢ တအဲၣ်ဒိးဝဲဒၣ်ပှၤကီၢ်ပယီၤဖိသ့ၣ်တဖၣ်လၢကဟဲဖံးအီၣ်မၤအီၣ် ဖးထီဖးယွဲၢ် ကဲထီၣ်တၢ်ဝံတၢ်ယိးလၢယိၤပဒိၣ်သ့ၣ်တဖၣ်အဂီၢ်ဘၣ်. အနီၢ်ကီၢ်န့ၣ် မ့ၢ်ဘၣ်ကွၢ်ကဒါက့ၤလၢအဂၤတကပၤန့ၣ်ဒုး အဝဲဒၣ် ပှၤသ့ၣ်တဖၣ်န့ၣ် ဟဲမၤတၢ်လၢအဘၣ်တၢ်သိၣ်တၢ်သီသ့ၣ်တဖၣ်န့ၣ်ဒီး အလၢာ် တၢ်ခိတၢ်သွဲ ဘၣ်လီၤဝဲဒၣ် တနံၣ်တနံၣ်န့ၣ်လီၤ လီၤဝဲဒၣ်န့ၣ်ဒီး လီၤဝဲဒၣ်န့ၣ် ပၣ်ဃုာ်စ့ၢ်ကီးဒီး ယိၤကိးဝဲဒၣ် ประกันสังคม လၢတၢ်အိၣ်ဆူၣ်အိၣ်ချ့နီၢ်ကစၢ်ဒၣ်ဝဲအဂီၢ်စ့ၢ်ကီး ဒ်သိးဒီးယဲဒၣ်န့ၣ် ယဟးထီၣ်တၢ်မၤလၢ ဘီကီၢ်ပူၤလံ ဘၣ်ဆၣ်သနာ်က့ ယလီၤဒံးကိးလါဒဲးလီၤ. ဒ်သိးဒီး ပဒိၣ်ကကွၢ်ထွဲယတၢ်အိၣ်ဆူၣ်အိၣ်ချ့အဂီၢ်န့ၣ် ယလီၤဒံးဘၣ်မးလီၤ တလါ 4 ပီၢ် 32 ဘး တလါ 4 ပီၢ် 32 ဘး ကိးလါဒဲးပြးကလာ် အဃိသတးဒီး ပှၤကီၢ်ပယီၤဖိလၢဟဲမၤတၢ်လၢအဖိးသဲစးသ့ၣ်တဖၣ် ပှၤထၢအစ့တခါအံၤက့ၤ လၢတၢ်အိၣ်ဆူၣ်အိၣ်ချ့အဂီၢ် ဘၣ်လီၤဝဲဒၣ်စ့ၢ်ကီး မ့မ့ၢ်လၢထံဆၢကီၢ်ဆၢ လၢဖိဒံဖိသၣ်အိၣ်ဖျဲၣ်လီၤသီသ့ၣ်တဖၣ်ကဘၣ်ဆဲး vaccine န့ၣ်ဒုး တၢ်တခါန့ၣ် ယိၤပဒိၣ်ဟ့ၣ်လီၤတၢ်ကလုၢ်လၢကဘၣ်ဆဲးလီၤ မ့ၢ်တဆဲးဘၣ် ဘၣ်မနုၤအဃိသတးလဲၣ် ဘၣ်ယိၣ်ဝဲဒၣ်လၢဖိဒံဖိသၣ်သ့ၣ်တဖၣ်န့ၣ် ကဟံးန့ၢ်ဘၣ်ဃုာ်တၢ်ဆူးတၢ်ဆါလၢပတထံၣ်ဘၣ်ပတသ့ဘၣ်ဘၣ်သ့ၣ်တဖၣ်, ကဟဲပြါသး ကဟဲဘၣ်ကူဘၣ်ဂာ် ဒီးပှၤယိၤကီၢ်လၢထံယဲကီၢ်ဆဲးသ့ၣ်တဖၣ်အဃိသတးဒီး ဘၣ်ဆဲးတဆဲးဘၣ်တသ့ဘၣ်, မ့ၢ်တၢ်ဒီသဒၢစ့ၢ်ကီးဝဲဒၣ်ပှၤကီၢ်ကၠီၣ်တဲၣ်ဖိ, ပှၤတနီၤန့ၣ်ဒီးနၢ်တပၢၢ်ဝဲဒၣ်ဘၣ်, တဲဘ့ၣ်မဲာ်တဲနါတဲဝဲဒၣ်လၢ နထံၣ်ယါန့ၣ် ကဲထီၣ်ယိၤပဒိၣ်အတၢ်ဝံတၢ်ယိး အနီၢ်ကီၢ်တမ့ၢ်ဘၣ်, ပှၤမၤတၢ်ကန့ၣ်န့ၣ် လၢတၢ်ဒီသဒၢ ဒ်သိးဒီးတၢ်ဆူးတၢ်ဆါသုတပြါသးတဂ့ၤ. ဘၣ်မနုၤအဃိသတးလဲၣ် ထံဆၢကီၢ်ဆၢအံၤ ပအိၣ်မဲဆီးမဲရမၣ် အူဖးထၣ်စီၤယါ ဖိဖြၣ်သ့ၣ်တဖၣ်န့ၣ် ဘၣ်ဘျီဘျီန့ၣ် တၢ်ဆါလၢယိၤကီၢ်တအိၣ်လၢၤဘၣ်, အလီၤမၢ်လၢအနံၣ်ဆံလံဟဲပၢၢ်ထီၣ်ကဒါက့ၤသ့, ဟဲပၢၢ်ထီၣ်ယၤလဲၣ် ဟဲပၢၢ် ဟဲခွ့ကီးလၢန့ၣ်ပၤန့ၣ်, အဃိသတးဒီးန့ၣ် အဝဲန့ၣ် လၢယိၤ ပဒိၣ်လၢဆူၣ်ချ့တကပၤ အဝဲဒၣ်ပလီၢ်သးဒိၣ်မး ဘၣ်ဃးဒီးတၢ်ဆူးတၢ်ဆါသ့ၣ်တဖၣ်အံၤ, အဃိသတးဒီးန့ၣ် မၤဝဲဒၣ်ကကန့ၣ် ဒ်သိးဒီးတၢ်ဆူးတၢ်ဆါသ့ၣ်တဖၣ်သုတဘၣ်ကူဘၣ်ဂာ်ပှၤယိၤကီၢ်ဖိတဂ့ၤအဂီၢ်န့ၣ်လီၤ. ကဲ, တဲထီတထီလီၤ. မ့ၢ်တဲတၢ်ဂ့ၢ်တၢ်ကျိၤဒ်အံၤစ့ၢ်ထီၣ်ဒီး ပာ်ဖျါဒုးသ့ၣ်ညါတံၤသကိးထဲထဲအံၤလီၤ. တၢ်ဘျုး.